Hello hello ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်နၤ ဟဲထံၣ်လိာ်ကဒီးသးဒီးယၤလၢ Karen Knowledge Talk နီၤ. တနံၤညါအံၤမ့ၢ်ဝဲဒၣ်လါ June အသီ 10 န့ၣ်လီၤနီၤ. ဒ်ညီနုၢ်အသိးသုကိးထံၣ်ဝဲဒၣ်အံၤ တၢ်ကစီၣ်ခိၣ်တီန့ၣ် မ့ၢ်ဝဲဒၣ် original contact န့ၣ် လၢမ့ၢ်ဝဲဒၣ် Russia ဒီး Ukraine အတၢ်ကစီၣ်တၢ်ပိာ်ထွဲလၢတနံၤညါအံၤ လါ June အသီ 10 န့ၣ်လီၤနီၤ. Original တၢ်ကစီၣ်အ link န့ၣ်နီၤ ယက share ဝဲဒၣ်လၢယတၢ်ဂီၤမူ YouTube description အဖီလာ်ဖဲန့ၣ်, မ့မ့ၢ်လၢ Facebook page န့ၣ် တအိၣ်ဘၣ်နီၤ, သုမ့ၢ်ဘၣ်သးလဲၤကွၢ်န့ၣ် သုလဲၤကွၢ်ဝဲဒၣ်သ့န့ၣ်လီၤ. ဖဲန့ၣ်နီၤ လၢအဝဲဒၣ် original တၢ်ကစီၣ်အ link န့ၣ် ဒီးတၢ်ဂီၤမူအကဒါန့ၣ်နီၤ, ဒ်သိးအညီနုၢ်အသိးလၢပကျီဒီး ပက share န့ၢ်လီၤပသးဒ်အညီနုၢ်အသိးန့ၣ်လီၤ. ခဲခဲအံၤန့ၣ် ယကလဲၤဃုဝဲဒၣ်တၢ်ဂီၤမူတဘိ, တနံၤညါအံၤန့ၣ် ယ busy ညါ ဖးဒိၣ်ညါ, ဘၣ်ဆၣ်သနာ်က့ဒီး ပဟဲလုၤလီၤ ဘၣ်ဆၢဘၣ်ကတီၢ်လီၤဒီး ပကပျးန့ၢ်လိာ်သးတၢ်ဂီၤမူဖဲအံၤဒီပုၢ်ဝဲၢ် ဟ့ၣ်ယၤတၢ်ဆၢကတီၢ်တစဲးဖိလီၤ. အဝဲအံၤနီၤ တၢ်ဂီၤမူတနံၤညါအံၤ ဒီပုၢ်ဝဲၢ် တၢ်ကစီၣ်ဒီးအဝဲ update သးအိၣ် တဘျုးတဘျုးခါတနံၤညါအံၤနီၤ လၢတၢ်ကစီၣ်လၢအသီအိၣ်စ့ၢ်ကီး လၢပတနၢ်ဟူဘၣ်နီတဘျီဘၣ်န့ၣ်နီၤ ပကတဲဘၣ်န့ၣ်လီၤပသးဒီပုၢ်ဝဲၢ်တၢ်ကစီၣ်နီၤ. သုကထံၣ်ဝဲဒၣ်ကဘီယူၤအဂီၤတခါအံၤနီၤ အဝဲဒၣ်တၢ်ဟ့ၣ်ဝဲဒၣ်အဒိအတဲာ် လၢ Lithuania နီၤ တၢ်လၢ Lithuania န့ၣ်နီၤ တၢ်ကစီၣ်ပာ်ဖျါဝဲဒၣ်တနံၤညါအံၤလၢအဝဲသ့ၣ် မဟါခံသီသၢသီန့ၣ် အမၤဝဲဒၣ် fun day တခါမး ဒ်သိးလၢပှၤဃ့ဝဲဒၣ်တိၢ်မၤဘူၣ် တၢ်မၤစၢၤလၢ online န့ၣ်နီၤ သၢသီတီၢ်ပူၤန့ၣ်နီၤ အန့ၢ်ဘၣ်ဝဲဒၣ်စ့န့ၣ် အဝဲဒၣ်လၢ Euro အစ့န့ၣ် ယဲၢ်ကကွဲၢ်နီၤ ယဲၢ်ကကွဲၢ်ဃၣ်ဃၣ်ညါနီၤ ဒီးစ့ယဲၢ်ကကွဲၢ်န့ၣ် အဝဲလဲၤပှ့ၤန့ၢ်ဝဲဒၣ် ကဘီယူၤနီၤ ကဘီယူၤလၢအကိးဝဲဒၣ်လၢ TB2 နီၤ ကဲဝဲဒၣ် Turkey အလၢကဘီယူၤတမ့ၢ်ဘၣ် drone နီၤ drone န့ၣ် တၢ်လၢ drone န့ၣ် ဒ်သိးကဘီယူၤလီၤ နာ်က့ပှၤကစၢ် ပှၤကညီတနီၤဝဲဘၣ် ကကန့ၣ်မ့ၢ်နီၤ ပှၤ control ဝဲနီၤ ကိးဝဲလၢ TB2 န့ၣ်နီၤ အလဲၤပှ့ၤဝဲဒၣ် Turkey အတၢ်နီၤ drone တဘ့ၣ်န့ၣ်န့ၣ် ဆိကမိၣ်စၢၤဝဲ စ့ယဲၢ်ကကွဲၢ်လၢ Euro စ့န့ၣ်နီၤ ဒီးမ့ၢ်အပှ့ၤဒိၣ်ရၤလံနီၤ ယဲၢ်ကကွဲၢ် Euro နီၤ ခီပညီ အစ့န့ၢ်ဝဲဒၣ်ယဲၢ်ကကွဲၢ်န့ၣ် လဲၤပှ့ၤဝဲဒၣ် drone လၢ Turkey အတၢ် ဘျီန့ၣ်လဲၤ ဟ့ၣ်လီၤမၤစၢၤဝဲဒၣ် Ukraine လၢတၢ်ဒုးတၢ်ယၤတဘျီညါအဂီၢ်န့ၣ်လီၤ. အဃိသတးန့ၣ် စ့ယဲၢ်ကကွဲၢ်ညါနီၤ မၤဝဲန့ၢ်ဝဲဒၣ်ဖဲသၢသီတီၢ်ပူၤလီၤနီၤ အဝဲသ့ၣ်မၤ fun န့ၣ်နီၤ န့ၢ်ဘၣ်ဝဲဒၣ်စ့တိၢ်မၤဘူၣ်သ့ၣ်တဖၣ်န့ၣ် သၢသီတီၢ်ပူၤယဲၢ်ကကွဲၢ်န့ၣ် စ့ယဲၢ်ကကွဲၢ်န့ၣ် ပှ့ၤန့ၢ်ကလီၤ drone တဘ့ၣ်လီၤနီၤ ဒီး drone တဘ့ၣ်န့ၣ် လဲၤဟ့ၣ်လီၤမၤစၢၤဝဲဒၣ် Ukraine န့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်နီၤ ဒီပုၢ်ဝဲၢ် သုကထံၣ်ဝဲဒၣ်ဖဲတၢ်ဂီၤမူအပူၤန့ၣ်လီၤ. ဒီး ဒ်န့ၣ်အသိးနီၤ တနံၤညါအံၤန့ၣ် Russia စ့ၢ်ကီး အဝဲဒၣ်ပာ်ဖျါဝဲဒၣ်လၢနီၤ ခဲခဲန့ၣ် ကစးထီၣ်သူဝဲဒၣ်အကါအိၣ်တခါနီၤ အကါတခါန့ၣ် အပိၢ်စၢ်န့ၣ် အမၤသးဒ်သိးကါထဲ နာ်က့န့ၣ် အဝဲဒၣ်သူဝဲဒၣ်လီၤလီၤဆီဆီလၢ မ့ၢ်အဂီၤအိၣ်ဖဲလဲၣ် ဘၣ်ယၤဂီၤအိၣ်ဖဲယဖျါဖဲနီၤ သုကထံၣ်ဝဲဒၣ်ဖဲဖဲအံၤ တၢ်တခါအံၤနီၤ တၢ်တခါအံၤနီၤ အကါတခါအံၤန့ၣ် သူဝဲဒၣ်လီၤလီၤဆီဆီလၢ အဝဲဒၣ်ကဘၣ်ခးဝဲဒၣ် အိၣ်ခိးခးဝဲဒၣ် drone လီၤနီၤ. ဘၣ်မနုၤဃိလၢ Ukraine အကီၢ်ခဲခဲန့ၣ် အဝဲသ့ၣ်တၢ်ဒုးန့ၣ် တၢ်လၢ Ukraine ကီၢ်န့ၣ် အကဲတၢ်ပၢတၢ်လဲၢ်တၢ်ပျီအဃိသတးန့ၣ်နီၤ အဝဲသ့ၣ်သူဝဲဒၣ်အါလၢ drone နီၤ. လၢတၢ်န့ၣ်အဃိန့ၣ် ခဲခဲအံၤန့ၣ်နီၤ အဝဲဒၣ် Russia န့ၣ် စးထီၣ်သူဝဲဒၣ်အကါတခါအံၤနီၤ ကိးဝဲဒၣ်လၢ အကိးဝဲဒၣ်အမံၤလၢ အမံၤအိၣ်ဒီးဖဲလဲၣ် Strela နီၤ, အကိးဝဲဒၣ်အမံၤလၢ Strela 10 နီၤ, Strela 10 တဘျီညါအံၤလၢအဝဲကခးဝဲဒၣ် ခးကွၢ်စူၣ်ကွၢ်လဲၤဝဲဒၣ် Ukraine အ drone န့ၣ်လီၤ. ကါတခါအံၤန့ၣ် အမူအဒါန့ၣ် ဒ်သိးလၢ တချုးလၢ drone ဟးထီၣ်ဘၣ်န့ၣ် လံၤလံၤန့ၣ် drone အိၣ်တၢ်လီၢ်ဖဲလဲၣ်န့ၣ် အဝဲသ့ၣ်ဆဲးကွၢ်ဝဲစၢးကွၢ်ဆိဝဲနီၤ, မ့ၢ်ထံၣ်ဝဲ drone အိၣ်တၢ်လီၢ်ဖဲန့ၣ်ဒီး ခးဆိဝဲဒၣ်န့ၣ်လီၤ. နာ်က့ခးတၢ်အီၤဒုး တပီၢ်န့ၢ်ယံာ်ယံာ်ဘၣ်နီၤ, ခးတၢ်န့ၢ်ဝဲဒၣ်ဖဲ 5 ကံလိနီၤ, အဝဲဒၣ်အကါတခါအံၤ အခးဝဲဒၣ် drone န့ၢ်န့ၣ် ယံာ်လီၤဝဲတုၤဖဲ 5 ကံလိလီၤနီၤ. နာ်က့န့ၣ် သူဝဲဒၣ်ခဲခဲဒီး တၢ်အိၣ်ဝဲဒၣ်အခိၣ် 300 ဘျဲၣ်နီၤ, သူဝဲဒၣ်လၢတၢ်ဒုးတၢ်ယၤအပူၤန့ၣ်လၢတဘျီညါအံၤန့ၣ်လီၤ. ဒီးအဝဲဒၣ်မ့ၢ်ဘၣ်တဲနီၤ ကါတကလုာ်အံၤနီၤ ကါလၢပှၤကိးဝဲဒၣ် Strela 10 တခါအံၤန့ၣ် ကီၢ်အိၣ်တဘျုးဘ့ၣ်လၢအသူဝဲဒၣ်စ့ၢ်ကီးနီၤ, ကါလၢလီၤဆီထီၣ်တၢ်အိၣ်ခိးခးဝဲဒၣ် drone တခါအံၤန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် ဒီပုၢ်ဝဲၢ်နီၤ. ဒီးပကလဲၤကဒီးလၢအဂၤတခါနီၤ, အဃိန့ၣ် မ့ၢ်တၢ်လၢအဝဲဒၣ်အသီနီၤ, ဒီးလၢအဝဲဒၣ် Lithuania ပှ့ၤန့ၢ်ဝဲဒၣ် Ukraine drone တဘ့ၣ်နာ်က့န့ၣ်နီၤ, လီၤလၢဝဲဒၣ်လၢ EU က့န့ၣ် ယဲၢ်ကကွဲၢ်ညါနီၤ, တစှၤတၢ်ဘၣ်နီၤ, က့ယဲၢ်ကကွဲၢ်န့ၣ် ပှ့ၤန့ၢ်ကလီၤ drone တဘ့ၣ်လီၤနီၤ. အဃိသတးန့ၣ်ဒီး ဒ်လဲၣ်ဒ်လဲၣ်ဒီး ကိးညါန့ၣ်တန့ၢ်နီတဘ့ၣ်ဘၣ်ဒ်နီၤ. ဒီးလၢအဂၤတခါ တၢ်ကစီၣ်ပိာ်ထွဲထီၣ်အသးတနံၤညါအံၤ ပာ်ဖျါစ့ၢ်ကီးဝဲဒၣ်လၢ အဝဲဒၣ် Mariupol နီၤ, ပသ့ၣ်ညါလၢ Mariupol န့ၣ် ခဲခဲန့ၣ် ဘၣ်တၢ်ပၢအီၤ ဘၣ်တၢ် control အီၤလၢ Russia လီၤနီၤ. Russia ထီၣ်ဝဲန့ၢ်ဝဲဒၣ် 100% ပၢတၢ်ခဲလၢာ် ဒီး ပၢတၢ်ခဲလၢာ်ဘၣ်ဆၣ်သနာ်က့န့ၣ် ထံဖိကီၢ်ဖိလၢ Ukraine ပှၤထံဖိကီၢ်ဖိန့ၣ် အိၣ်တ့ၢ်ဒံးဒီးဒိၣ်လဲၣ်တဃ့ၢ်ထီၣ်ဘၣ်တဟးထီၣ်ဘၣ်ဘၣ်နီၤ. တသ့ၣ်ညါက့ဘၣ် မ့ၢ်အဃ့ၢ်ဝဲတသ့ဘၣ်ဟီ မ့ၢ်အတမိၣ်သးဃ့ၢ်ဘၣ်ဟီ ဒွးတဘၣ်က့ဘၣ်နီၤ. ပှၤအါဂၤအါမံၤန့ၣ် အိၣ်ကတာ်ထီဒံး ပှၤထံဖိကီၢ်ဖိဒီးအိၣ်ဒံး Mariupol န့ၣ်နီၤ အိၣ်ဒံးဒီဒူၣ်ဒံး ဒီးပှၤအိၣ်ဖဲဖဲန့ၣ်တရၢန့ၣ် ခဲခဲအံၤသးန့ၣ် ခီဖျိသးလၢအဝဲပကတဲလဲၣ် ထံတကဆှီဘၣ်နီၤ တၢ်ဆါဟံၣ်ဒီးတဂ့ၤလၢၤဘၣ်နီၤ. တၢ်လၢတၢ်ဆါဟံၣ်မ့ၢ်န့ၣ် အဝဲ နကွၢ်ဒ်သိးပအိၣ်လၢ တမ့ၢ်တၢ်ဒုးတၢ်ယၤထံအကီၢ်ဒ်သိးပအိၣ်လၢအမဲရကၤ Canada ပသ့ၣ်ညါလီၤနီၤ. တၢ်လၢတၢ်ဆါဟံၣ်န့ၣ် ပှၤထူးဒီး မ့ၢ်ကသံၣ်ဧါ မ့ၢ်ပှၤထူးဒီး Korea ကဆှီလံတကဆှီဒံးမးန့ၣ် တၢ်ဆူးတၢ်ဆါဃၣ်န့ၣ် အိၣ်ဒံးမ့ၢ်ဧါ. အဃိသတးန့ၣ် ခဲခဲန့ၣ် ဆိကမိၣ်စ့ၢ် Mariupol အတၢ်ဆါဟံၣ်ကျါန့ၣ် တမ့ၢ်အကဆှီလဲၣ်နီၤ. အတမ့ၢ်အကဆှီလၢၤဘၣ်အဃိနီၤ ထံတကဆှီ တၢ်အီၣ်တကဆှီ ကလံၤတကဆှီနီၤ အိၣ်ထဲကျိချံပှၤတၢ်နၢဘၣ်တၢ်တဂ့ၤနၢတၢ်တဝါအဃိသတးန့ၣ်နီၤ တၢ်ဆါဟဲတခါ တၢ်ဆါတခါန့ၣ် အကိးဝဲဒၣ်မံၤလၢ အဟံဝါနီၤ အကဲဝဲဒၣ်တၢ်ဟၢဖၢလူတၢ်ဆါနီၤ ကဲတၢ်ဟၢဖၢလူတၢ်ဆါ ကဲထီၣ်သးလၢ Mariupol ခဲန့ၣ်နီၤ ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတကးဒံးဘၣ်နီၤ ပှၤထံဖိကီၢ်ဖိန့ၣ် ကဲဘၣ်ကွၢ်ဆၢၣ်မဲာ်ဒီးတၢ်ဆါသီတခါန့ၣ်လီၤ. တၢ်လၢတၢ်ဟၢဖၢလူတၢ်ဆါမ့ၢ်န့ၣ် အဝဲဘၣ်ကူညီမး ဒီပုၢ်ဝဲၢ်နီၤ နထီၣ်တၢ်ဟးလီၢ်တဖျၢၣ်ဃီန့ၣ်ညီမး ဒီးအဝဲဟဲကဲထီၣ်သးန့ၣ်ဒ်သိးပတဲလီၤနီၤ အဝဲဝဲဒၣ် public health နီၤ အဝဲဒၣ်တၢ်အိၣ်ဆူၣ်အိၣ်ချ့ဝဲၤကျိၤသ့ၣ်တဖၣ်န့ၣ် ပာ်ဖျါခီဖျိသးလၢထံတကဆှီတၢ်အီၣ်ကဆှီတၢ်ဆါဟံၣ်တဂ့ၤ တဝါတကဆှီဘၣ်ဖီခိၣ်န့ၣ်နီၤ ကဲတၢ်ကဆှဲကဆှီဖိန့ၣ် ဒုးကဲထီၣ်တၢ်ဟၢဖၢလူတၢ်ဆါဟးလၢအကိးဝဲဒၣ်မံၤလၢ အဟံဝါတကလုာ်န့ၣ်နီၤ ဘၣ်ဝဲဒၣ်ပှၤ Mariupol ထံဖိကီၢ်ဖိဒီဒူၣ်ခဲခဲအံၤ ဘျီဒ်န့ၣ် တဲဝဲဒၣ် တၢ်ဆါတခါအံၤန့ၣ် တၢ်ဘၣ်ယိၣ်ဝဲဒၣ်ဒိၣ်မးလၢကဘၣ်ကူဘၣ်ဂာ်အါထီၣ်အါထီၣ်န့ၣ်လီၤ. ဒီးဘၣ်မနုၤဃိလဲၣ်ဒ်သိးယတဲန့ၣ် မ့ၢ်ဝဲဒၣ်တၢ်ဆါတခါလၢ အဘၣ်ကူဘၣ်ဂာ်ဝဲဒၣ်သ့အဃိသတးနီၤ ကအါထီၣ်ကအါထီၣ်ဘၣ်ဖုးန့ၣ်လီၤ. ထံဖိကီၢ်ဖိဒီးကသံလၢစံၣ်လၢတၢ်ဒုးတနီၤလံနီၤ ကသံဒ်လၢတၢ်ဆါတနီၤဒံး အဃိသတးန့ၣ်ဒီး လီၤသးကညီၤစ့ၢ်ကီးန့ၣ်လီၤ. ဒီးပှၤကွၢ် တၢ်အိၣ်ဆူၣ်အိၣ်ချ့ဝဲၤကျိၤဟီၣ်ခိၣ်သ့ၣ်တဖၣ်န့ၣ် ဟီၣ်ခိၣ်ချၢတၢ်အိၣ်ဆူၣ်အိၣ်ချ့ဝဲၤကျိၤသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်ဒိၣ်မးန့ၣ်လီၤ. ဒီး အဃိသတးန့ၣ်ဒီး တၢ်ဘၣ်ကွၢ်ဆၢၣ်မဲာ်ဒ်အိၣ်အမျိုးမျိုးလီၤနီၤ ဒီပုၢ်ဝဲၢ်နီၤ မၤတဘၣ်လၢၤဘၣ်နီၤ ဒီးဘၣ်ဃးဒီး တၢ် sanction ဝဲဒၣ် တၢ်တပှ့ၤစၢၤဝဲဒၣ် တၢ်ခါယဘၣ်တဲနီၤ ယတဲကိးမုၢ်နံၤလီၤ ဘၣ်သ့ၣ်သ့ၣ်ပှၤညီနီၤ တကနၣ်ဝဲတကဲလၢၤဘၣ် နာ်က့ တတဲဘၣ်တသ့ဘၣ် တၢ်အကဲတၢ်ကစီၣ်ဘၣ်ထွဲမးနီၤ update သးအဃိန့ၣ် ပဘၣ်ဟဲတဲလီၤ ဘၣ်ဃးဒီးတၢ် sanction တၢ်ဆီၣ်သနံးဝဲ တၢ်တပှ့ၤစၢၤဝဲဒၣ် အဝဲဒၣ် Russia အသိလၢၤဘၣ်မ့ၢ်ဧါ ဘၣ်ဒီး အ energy လၢၤဘၣ်သ့ၣ်တဖၣ်န့ၣ်နီၤ Putin န့ၣ် ဆ့ၣ်နီၤလၢအခံဆ့ၣ်နီၤခိၣ်ဒီး ပာ်ပကဲးဒီးခီၣ်ဒ့လီၤဒီး နံၤကမှံလီၤ မၤဟူးခီၣ်တဲာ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 ်တဲဝဲဒၣ် သးတနာ်ဝဲဒၣ်လၢအဝဲဒၣ် ကီၢ်မုၢ်နုာ်မ့ၢ်ဂ့ၤ Euro မ့ၢ်ဂ့ၤန့ၣ် အတၢ်တသူလၢၤဝဲဒၣ်သး energy ဘၣ်သးသိလၢၤဘၣ်န့ၣ်နီၤ အဝဲဒၣ်ကဘၣ်ဖးယံာ်ဒံးနီၤ အတၢ်တပူၤဒီးသးဘၣ် အဲၣ်ဒိးတဲဝဲမ့ၢ်တဲတၢ်ကတိၤယိန့ၣ် အတၢ်တပူၤဒီးသးဘၣ်မး အကပူၤဒီးသးန့ၣ် ဘၣ်ဒံးဖးယံာ်ဒံးတဲဝဲဒၣ်ယဲန့ၣ်နီၤ ဒီးတၢ် sanction သးက့တဖၣ်ဖးဖီခိၣ်န့ၣ်မး တဲဝဲဒၣ် အတဘၣ်ဒိလၢသးဘၣ်တဲဝဲဒၣ်နီၤ သိပှ့ၤထီၣ်ခဲခဲအံၤန့ၣ် သးဆါဘၣ်သးသိန့ၣ်နီၤ အပှ့ၤဂ့ၤဒိၣ်န့ၢ်လၢညါဒံး ပှၤပှ့ၤစၢၤသးသိမ့ၢ်လီၤစှၤဘၣ်ဆၣ်သနာ်က့နီၤ ခီဖျိလၢသးသိန့ၣ် အပှ့ၤထီၣ်အဃိသတးန့ၣ် ဒီးအဝဲဒၣ် လၢတၢ်ကကန့ၣ်အဃိန့ၣ်နီၤ သးစ့လၢအဟဲနုာ်န့ၣ် အါန့ၢ်ဒံးလၢအပူၤကွံာ်ပှၤပှ့ၤစၢၤသးသိအါဒံးနီၤ အဃိန့ၣ် ဒီးမ့ၢ်ဘၣ်ဃးလၢစံးဘှါယဲလၢအဂုၤအဂၤမ့ၢ်ဂ့ၤနီၤ မုၢ်ကျိၤဝဲၤကွာ်လၢအဂၤမ့ၢ်ဂ့ၤ သးတ close ဘၣ်နီၤ သးတပံးတ့ၢ်ဝဲဒၣ်သးသိကျိၤဘၣ် သးတပံးတ့ၢ်ဝဲဒၣ်သးသိအဒၢသ့ၣ်တဖၣ်န့ၣ်နီတမံၤဘၣ်နီၤ အိၣ်ဒၣ်လၢပှၤဂၤန့ၣ် ပှၤ sanction ပှၤတဟံးဘၣ်လီၤနီၤ အဃိန့ၣ်န့ၣ် ကီၢ်လၢအဝဲဒၣ်တ sanction သးဘၣ်တရၢန့ၣ် မ့ၢ်လီၢ်ကီၢ်အဲၣ်ဒိးမၤသကိးတၢ်ဒီးသးန့ၣ် လီၢ်ကီၢ်ပှ့ၤသိဧါ လီၢ်ကီၢ်ပှ့ၤ energy လီၢ်ကီၢ်မနုၤ သးစံးဘှါယဲသးမုၢ်ကျိၤဝဲၤကွာ်န့ၣ် open လီၤနီၤ အီၣ်ဟိထီၣ်အသးထီဘိလီၤနီၤ ပှၤလၢအဘၣ်သးဟဲပှ့ၤကျါဒီး ဟဲပှ့ၤမ့ၢ်ဧါ ပှၤလၢတဘၣ်သးဟဲပှ့ၤဝဲဒၣ် တလိၣ်ဟဲပှ့ၤဘၣ် Putin တဲဝဲဒၣ်ယဲန့ၣ်နီၤ ဒီးသးကီၢ်န့ၣ် တၢ်လၢ Russia န့ၣ် ကီၢ်န့ၣ် မ့ၢ်ဝဲဒၣ်ကီၢ်လၢအလဲၢ်မးနီၤ တမ့ၢ်ကီၢ်အံၣ်ကီၢ်ဆံးဆံးဘၣ် အဃိန့ၣ် ပှၤအိၣ်အိၣ်ပှၤကအဲၣ်ဒိးဟဲပံးတၢ်ကျဲညီညီဖိန့ၣ် တညီဘၣ်နီၤ အိၣ်န့ၣ်မိၣ်သးဟဲပံးတၢ်ကဲကဲလဲၣ် တညီဘၣ်နီၤ အဃိန့ၣ် တဲဝဲဒၣ် အဃိန့ၣ် တၢ်ဘၣ်ယိၣ်တအိၣ်ဘၣ်နီၤ ဘၣ်ဃးလၢတၢ် sanction သ့ၣ်တဖၣ်န့ၣ်ဒီး သးနာ်ဝဲဒၣ်လၢ ကီၢ်မုၢ်နုာ်မ့ၢ်ဂ့ၤ ကီၢ် Euro မ့ၢ်ဂ့ၤန့ၣ်နီၤ အတၢ်ကပူၤဒီးသးလၢတၢ်ဘၣ်ဃးလၢသိလၢ energy န့ၣ် တၢ်ကဘၣ်ဒံးဖးယံာ်ဒံးနီၤ တဲဝဲဒၣ်ဒ်န့ၣ် Putin နီၤ Putin တဲဝဲတမ့ၢ်ယတဲဘၣ်နီၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးအဃိန့ၣ်လၢအဂီၢ်န့ၣ် မၤသးဒ်သိးတၢ်ကိၢ်တၢ်ဂီၤတအိၣ်ဘၣ်နီၤ ဒီးပမ့ၢ်ကွၢ်ဃဲးဃဲးဒုဒီး တကပၤဒီးကဘၣ်ဒိ တကပၤဒီးတၢ်ကကဲဘျုးနီၤ နာ်က့အတမုာ်တယုၢ်ဘၣ်နီၤ တၢ် company သ့ၣ်မတၤသ့ၣ် close အသးလၢကၠီလံလၢအဝဲဒၣ် လၢကီၢ်မုၢ်နုာ်ကီၢ် Euro ကျိာ်န့ၣ်ဒီး တမၤတၢ်တၢ်ဒီးအါအါလၢၤဘၣ်န့ၣ် အတၢ်ကဘၣ်ဒိဖဲန့ၣ်စ့ၢ်ကီးတခါက့နီၤ ဒီးပကတဲန့ၢ်လီၤပသးလီၤဆီဒၣ်တၢ်လၢ McDonald နီၤ တၢ်လၢ McDonald န့ၣ် ပှၤအီၣ်ပှၤသ့ၣ်ညါပှၤဖိသၣ်လၢပှၤသးပှၢ်န့ၣ်နီၤ သ့ၣ်ညါ McDonald ကိးဂၤဒဲးလီၤနီၤ လၢအပူၤကွံာ်အနံၣ် 30 ဘျဲၣ်န့ၣ်နီၤ McDonald န့ၣ်နီၤ အဝဲလဲၤ ဆီလီၤဝဲဒၣ် company လၢကီၢ် Europe, sorry, လၢ Russia အကီၢ်ပူၤနီၤ တၢ်လၢကီၢ် Russia အကီၢ်ပူၤန့ၣ် ကီၢ် Russia န့ၣ် လဲၢ်မးယၤဒ်သိးယတဲန့ၣ် McDonald company န့ၣ် အိၣ်ဝဲဒၣ်အတီၤန့ၣ်မ့ၢ်နီၤ အဆဲၣ်န့ၣ် McDonald အဆဲၣ်န့ၣ် အိၣ်ဝဲဒၣ်အဖျၢၣ် 800 ဘျဲၣ်နီၤ လၢ Russia ဒီတဘ့ၣ်အပူၤန့ၣ် မ့မ့ၢ်လၢ Moscow နီၤ မ့မ့ၢ်လၢ Russia အဝ့ၢ်ခိၣ်န့ၣ်နီၤ အိၣ်ဝဲဒၣ်အဖျၢၣ် 200 ဘျဲၣ် ဖဲဖဲန့ၣ် ဆီလီၤအသးန့ၣ်နီၤ ဒီး McDonald န့ၣ် ခဲခဲအံၤန့ၣ်နီၤ အဝဲဒၣ်လၢမဟါတလါလံ နီၢ်ကီၢ်န့ၣ် အဝဲဒၣ် ကဲလဲၣ် တအဲၣ်ဒိးမၤသကိးတၢ်ဒီး Russia လၢၤဘၣ်မ့ၢ်ဧါ, တအဲၣ်ဒိးလဲၤဆီလီၤအဆဲးလၢၤဘၣ်အဖီခိၣ်န့ၣ်နီၤ, ဆါက့ၤဝဲဒၣ် ခီပညီဆါက့ၤဝဲဒၣ်အ franchise န့ၣ်မ့ၢ်နီၤ, ဆါက့ၤဝဲဒၣ်ဆူ သုးထံသုးကွဲၤလၢအိၣ်လၢဖဲန့ၣ်တရၢန့ၣ် မိၣ်သးပှ့ၤပှ့ၤဝဲဒၣ်န့ၣ်လီၤ. အဃိန့ၣ်န့ၣ် ခဲခဲအံၤန့ၣ်န့ၣ် လၢအဝဲဒၣ် Moscow လၢ Russia ကီၢ်ဒီတဘ့ၣ်န့ၣ်နီၤ McDonald အတစ့န့ၣ်နီၤ တအိၣ်လၢၤဘၣ် အလဲၤဆီလီၤသးဖဲန့ၣ် နံၣ် 30 ဘျဲၣ် 40 ညါနီၤ McDonald န့ၣ် ဒီးခဲခဲန့ၣ် အတအိၣ်လၢၤဘၣ်နီၤ, ဒီးတၢ်ထုးလီၤက့ၤဝဲဒၣ် McDonald တစ့, ဘၣ်န့ၣ် တၢ်တီၣ်ထီၣ်က့ၤဝဲဒၣ်တစ့လၢ Russia အသထ့ပှ့ၤက့ၤဝဲဒၣ်တစ့, အတစ့န့ၣ် မၤသးဝဲဒၣ် ဒ်သိးလၢ ကိၣ်ပိာ်မုၣ်တလိၣ်ဘျီဒီးအိၣ်ဝဲဒၣ်ဒီးဟီၣ်ဒီးခံဘိသၢဘိန့ၣ်န့ၣ် အဟဲဖျါထီၣ်ဝဲဒၣ်ဖဲမုၢ်ကအုဖဲ ယကပျးသု, ယဖုနုာ်ဃာ်ဝဲဒၣ်တၢ်ဂီၤဖဲ ခဲခဲအံၤန့ၣ် လၢ Russia ကီၢ်ပူၤန့ၣ် McDonald တစ့န့ၣ် ကဲထီၣ်က့ၤဝဲဒၣ် ကဲထီၣ်က့ၤဝဲဒၣ်ကဲကဲအံၤနီၤ ဒီပုၢ်ဝဲၢ်အံၤ ကဲထီၣ်ဝဲဒၣ်တၢ်ကဝီၤကျိၤတခါလၢဟီၣ်ဒီးခံဘိပိာ်ပူထၢသးလီၤနီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢအမံၤန့ၣ်နီၤ တဲဝဲဒၣ် ကကိးဝဲဒ်လဲၣ်န့ၣ် တကိးဝဲလၢ McDonald လၢၤဘၣ်နီၤ, ကကိးဝဲဒ်လဲၣ်န့ၣ် တ ready အသးဒံးဘၣ်နီၤ. ဒီးဒ်လဲၣ်ဂ့ၤဂ့ၤန့ၣ်နီၤ အဝဲဒၣ် McDonald တအိၣ်လၢၤဘၣ်, ကဲထီၣ်က့ၤသထ့ Russia ပှ့ၤဝဲဒၣ်ဒီး ကဆီတလဲဝဲလၢအမံၤလၢအဂၤဒီး ကမၤက့ၤဝဲဒၣ်လၢတၢ်လၢအသီအသီန့ၣ်လီၤ. အဃိန့ၣ် ခီပနံၣ် close သး ဘၣ်ဆၣ်သနာ်က့န့ၣ် Russia န့ၣ် ပှၤကဲဒိၣ်ဒီဒူၣ်နီၤ ဒ်သိးပတဲန့ၣ်နီၤ တၢ်ကိၢ်တၢ်ဂီၤတအိၣ်ဘၣ်, တနီၤနီၤတဘၣ်ကိၢ်ဘၣ်ဂီၤယဲနီၤ ထံကီၢ်တမုာ်တယုၢ်ဘၣ်ယဲနီၤ. ဒီးလၢအဂၤတခါစ့ၢ်ကီးနီၤ Russia တဲဝဲဒၣ်ဒ်အံၤနီၤ Putin လီၤ ပမ့ၢ်တဲ Russia န့ၣ် အခိၣ်န့ၣ် Putin လီၤမ့ၢ်ဧါ, ဘၣ်ဃးဒီးပှၤတဲအီၤလၢအမ့ၢ်ဝဲဒၣ်ကီၢ်လၢ လဲၤဒုးဝဲဒၣ် Ukraine လဲၤလိၣ်ဝဲဒၣ်ပှၤဟီၣ်ခိၣ်ကပံာ် လဲၤလီၢ်ကီဝဲဒၣ်ပှၤထံပှၤကီၢ် လဲၤဒုးနၢၤပှၤညီမ့ၢ်ဧါ, ဘၣ်ဆၣ်သနာ်က့န့ၣ်နီၤ တနံၤညါအံၤန့ၣ် Putin န့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်ဒ်အံၤ သုတဲကီးလၢယလဲၤလိၣ်န့ၢ်ပှၤထံပှၤကီၢ်န့ၣ်နီၤ, မ့ၢ်က့ၤကွၢ်က့ၤလၢတၢ်စံၣ်စိၤတဲစိၤအပူၤန့ၣ်နီၤ, တၢ်လၢ Ukraine န့ၣ် လၢပျၢၤလၢညါလံၤန့ၣ် အကဲ Russia တၢ်လီၤ တဲဝဲဒၣ်, အကဲ Russia တၢ်လီၤနီၤ အဃိန့ၣ်န့ၣ် တမ့ၢ်သးလဲၤလိၣ်န့ၢ်ပှၤကီၢ်ဘၣ် တဲဝဲဒၣ်, သုမ့ၢ်ဆိကမိၣ်ထံထံ သုမ့ၢ်က့ၤကွၢ်က့ၤလၢတၢ်စံၣ်စိၤအပူၤန့ၣ် တဲဝဲဒၣ် တမ့ၢ်လၢသးလိၣ်န့ၢ်ပှၤကီၢ်ဘၣ်နီၤ အကဲသးကီးလၢညါန့ၣ်နီၤ အဝဲဒၣ် Russia တၢ်လီၤအဃိန့ၣ် မ့ၢ်ဒၣ်လၢသးက့ၤဟံးက့ၤသးကစၢ်တၢ်လီၢ်တၢ်ကျဲလီၤနီၤ တမ့ၢ်လၢသးလဲၤဒုးန့ၢ်ပှၤကီၢ်တမ့ၢ်ဘၣ်နီၤ နမ့ၢ်က့ၤကွၢ်လၢတၢ်စံၣ်စိၤအပူၤန့ၣ် ဒီး ဒ်သိးလၢ ပသ့ၣ်ညါဘၣ် ပသ့ၣ်ညါထွဲတစဲးတမှဲၤန့ၣ် စးထီၣ်ဖဲ Soviet လီၤဘှီဝံၤအလီၢ်ခံန့ၣ် အမ့ၢ်မ့ၢ်နီၤ Soviet အကီၢ်တရၢန့ၣ် လီၤမုၢ်လီၤဖးဝဲဒၣ်လၢက့လၢန့ၣ်က့ ဘျီဒုးထံၣ်တနီၤနီၤအိၣ်ကဲက့ၤဝဲဒၣ် communist တနီၤနီၤကဲက့ၤဝဲဒၣ်လၢ အဝဲဒၣ် အလၢတဲတၢ်တဘၣ်လၢ democracy ထံကီၢ်နီၤ ဒ်သိး Ukraine န့ၣ်ကဲ အဃိန့ၣ်န့ၣ် ကီၢ်မနုၤလဲၣ် Belarus မ့ၢ်လၢညါမတၤလဲၣ် Estonia တၢ်တရၢန့ၣ်နီၤ Romania တၢ်တကးန့ၣ်လၢညါန့ၣ် အကဲမ့ၢ်မ့ၢ်နီၤ ဟဲလီၤစၢၤဝဲဒၣ်လၢ Soviet အစိၤ ဒီးလၢခံန့ၣ် ခီဖျိသး Soviet လီၤပှီၢ်န့ၣ် တအိၣ်လၢၤဘၣ်နီၤ သဲးဖးလၢက့လၢက့န့ၣ် ကဲထီၣ်က့ၤကစၢ်ကီၢ်အက့အက့နီၤ အဃိန့ၣ် အဝဲလဲၤဒွးထီၣ်က့ၤဝဲလၢတၢ်စံၣ်စိၤဘျီ တဲဝဲလၢသးတၢ်နီၤ အဃိန့ၣ် တမ့ၢ်လၢသးလိၣ်န့ၢ်ပှၤကီၢ်ဘၣ် သးဟံးက့ၤသးကစၢ်တၢ်လီၢ်တၢ်ကျဲ လၢပျၢၤလၢညါစိၤန့ၣ်လီၤ. အဝဲန့ၣ်အ reason ယနာ်က့ယတီတဘၣ်လၢၤဘၣ်နီၤ Putin တဲဝဲဒၣ်ဒ်န့ၣ် အဃိန့ၣ် သုဟဲတဲန့ၣ်တဲပၠးသးလၢသးလိၣ်န့ၢ်ပှၤထံပှၤကီၢ်န့ၣ် သးတမၤသးသးအံၤန့ၣ်ဘၣ်နီၤ အဃိန့ၣ် သုက့ၤသ့ၣ်ညါဃုသ့ၣ်ညါက့ၤနီၤ တဲဝဲဒၣ် ကီၢ်ရူကီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢညါမ့ၢ်ဝဲဒၣ် Russia တၢ်န့ၣ်လီၤ. တဲဝဲဒၣ်ကဲန့ၣ်ကဒီး Putin န့ၣ် reason အိၣ်က့ၤနီၤ လၢအကျိၤအကျဲန့ၣ်နီၤ ဒီးတၢ်ကစီၣ်လၢအဂၤတခါန့ၣ် ဘၣ်ဃးဒီး Ukraine sanction, Ukraine ဆီၣ်သနံးဝဲဒၣ် ပကတဲလဲၣ် Ukraine ဆီၣ်သနံးဝဲဒၣ် Russia နီၤ လၢအပူၤကွံာ်န့ၣ် ကီၢ်မုၢ်နုာ် Euro sanction နီၤ ban ဝဲဒၣ် Russia ဒီးခီဖျိသးလၢ Putin န့ၣ် အတၢ်ကလုၢ်န့ၣ် ဟဲသီၣ်ထီၣ်ဝဲဒၣ်လၢ သးတလိၣ်န့ၢ်ပှၤကီၢ်ဘၣ် သးက့ၤဟံးသးကစၢ်ကီၢ်လီၤ ဖဲဖဲန့ၣ်ဝံၤလီၢ်ခံန့ၣ်နီၤ Zelenskyy နာ်က့န့ၣ် စးထီၣ် sanction ဆီၣ်သနံး ban ဝဲဒၣ် Russia န့ၣ်ဒ်လဲၣ်နီၤ နီၣ်ဂံၢ်တၢနီၤ အဝဲဒၣ်ပှၤခိၣ်ပှၤနၢ်လၢ Russia ပူၤ ကီၢ်ပူၤအဂၤ300 ပၣ်ဃုာ်ဝဲဒၣ်ဒီး Putin စ့ၢ်ကီးဒီး ပျဲၢ်မုၣ်ပျဲၢ်ခိၣ်မုၣ်ခိၣ်ဆၢၣ်တရၢန့ၣ် ဒီးသထ့သကွဲၤတရၢန့ၣ်နီၤ လၢခီပညီ မၤဝဲဒၣ်ဒ်လဲၣ်နီၤ တဲဝဲဒၣ်လၢ တမၤသကိးဝဲဒၣ် business လၢၤဘၣ် ဘၣ်ဒုဒီး အတၢ်လီၢ်တၢ်ကျဲအခီပနံၣ်အိၣ်ဝဲဒၣ်လၢ Ukraine ပူၤန့ၣ် သ့ကွံာ်ဝဲဒၣ်နီၤ sanction ဝဲဒၣ်သ့ကွံာ်ဝဲဒၣ်နီၤ ဒီးဘၣ်ဃးလၢကၠိနီၤ ပသ့ၣ်ညါလီၤတၢ်လၢတၢ်ကူၣ်ဘၣ်ကူၣ်သ့န့ၣ် ကီၢ်တဘ့ၣ်တဘ့ၣ်န့ၣ် အဝဲသ့ၣ် လဲၤလိာ်လီၤသးဒ်သိးလၢ exchange န့ၣ် အိၣ်မ့ၢ်နီၤ လဲၤထီၣ်ကၠိလၢ ယလဲၤထီၣ်ကၠိလၢန့ၣ် ထီၣ်လီၤသးကၠိလၢကီၢ်အိၣ်မ့ၢ်နီၤ အဃိသတးန့ၣ်နီၤ လၢတၢ်တခါန့ၣ် အဖီခိၣ်နာ်က့န့ၣ် Zelenskyy Ukraine န့ၣ် တတူၢ်လိာ်ဝဲဒၣ် Russia လၢၤဘၣ်နီၤ ဖဲ Ukraine အကီၢ်ပူၤန့ၣ် Russia အကၠိ university န့ၣ် အိၣ်ဝဲဒၣ်အဖျၢၣ်200ဘျဲၣ်ညါ ဒီးဖဲဖဲန့ၣ် တၢ် sanction တၢ်တတူၢ်လိာ်အီၤနီတ တၢ်မၤဃုာ်တၢ်ဒီးလၢၤဘၣ်မ့ၢ်နီၤ Ukraine န့ၣ် ဒီးပှၤခိၣ်ပှၤနၢ်လၢအဝဲအထၢပာ်ဝဲအမံၤစရီပူၤပှၤ300 ခါန့ၣ်နီၤ အဝဲဒၣ် 300 တမ့ၢ်ဘၣ်အဂၤ30 အဂၤ30န့ၣ်နီၤ အဝဲဒၣ် လဲၤဝဲလဲၤခီဖျိ လဲၤလၢ Ukraine ကီၢ်တန့ၢ်လၢၤဘၣ် လဲၤမၤ business န့ၢ်ဘၣ်နီၤ လဲၤခီပတာ်မးတန့ၢ်လၢၤဘၣ်နီၤ လဲၤဝဲနုာ်ယဲ enter မးတန့ၢ်လၢၤနီတထံၣ်လၢၤဘၣ် အိၣ်လၢ blacklist မ့ၢ်နီၤ မၤဝဲဒၣ်ကဲန့ၣ်နီၤ အဃိသတးန့ၣ်ဒီး မ့ၢ်ဝဲဒၣ် Ukraine sanction ဝဲဒၣ် Russia န့ၣ်လီၤ. ဒီး ဒ်န့ၣ်အသိး ပကတဲဝဲဒၣ်လၢတၢ်ဒုးအဂ့ၢ်တစဲး ခီဖျိသးလၢတၢ်ဒုးမဟါကအုလၢ Donetsk နီၤ, ဝ့ၢ်အိၣ်တဖျၢၣ်လၢအကိးဝဲဒၣ်ဝ့ၢ်အမံၤလၢ Svyatogorsk နီၤ, တၢ်ကျိာ်ဟးတမျိုးအံၤလဲၣ်, Svyatogorsk နီၤ အိၣ်ဝဲဒၣ်လၢ Donetsk လၢတၢ်ဒုးဆူၣ်လၢမုၢ်ထီၣ်ခဲခဲအံၤ ပတဲန့ၣ်ဧါနီၤ, တၢ်ဒုးခံသီသၢသီမဟါန့ၣ်နီၤ Ukraine အသုးန့ၣ် သံဝဲဒၣ်အဂၤ300ဃၣ်ဃၣ်လီၤ. အဝဲန့ၣ် Russia တၢ်ကစီၣ်ပာ်ဖျါဝဲဒၣ်နီၤ, တမ့ၢ် Ukraine တၢ်ကစီၣ်ပာ်ဖျါဝဲဒၣ်ဘၣ်နီၤ, သံဝဲဒၣ်ဃၣ်ဃၣ်လီၤ. ဒီးခဲခဲအံၤတၢ်ဒုးဆူၣ်အဖီခိၣ်န့ၣ်နီၤ Ukraine န့ၣ်နီၤ စးထီၣ်တူၢ်လိာ်ကဒီးဝဲဒၣ်ပှၤသုးတမှံၤ volunteer သုးတရၢန့ၣ်နီၤ, ခဲခဲန့ၣ် အတၢ်အိၣ်ဝဲဒၣ်အဂၤ6000ဘျဲၣ်ကဒီးလံနီၤ. အဂၤ6000ဘျဲၣ်န့ၣ်န့ၣ် ဟဲဝဲဒၣ်လၢကီၢ်မနုၤလဲၣ်နီၤ, ဟဲဝဲဒၣ်လၢကီၢ် Canada, USA, Canada, USA, အံၣ်စရ့လး, Italy, Poland, Czech Republic နီၤ, ဘၣ်ဒ်န့ၣ် ဒီးပှၤသုးသ့ၣ်တဖၣ်န့ၣ်နီၤ တဲဝဲဒၣ်တနီၤနီၤန့ၣ် မ့ၢ်ဝဲဒၣ်သုးန့ၣ် သုးတနီၤနီၤ ကဲနဆၢဒိၣ်ခါသ့ၣ်လီၤ တဲဝဲဒၣ်, ကဲဝဲဒၣ် refugee လီၤ ဒီးတနီၤနီၤန့ၣ် မ့ၢ်ဝဲဒၣ်ပှၤလၢအပူထီၣ်လီထီၣ်တၢ်ပှၤအၢပှၤသီ လၢအဟဲဝဲဒၣ်လၢ Afghanistan န့ၣ်လီၤ. အဝဲန့ၣ် Russia တၢ်ကစီၣ်ပာ်ဖျါဝဲဒၣ်နီၤ. အဃိသတးန့ၣ် ဖျါသးဒ်သိးလၢ Putin န့ၣ်နီၤ အဲၣ်ဒိးပာ်ဒ့ၣ်ပာ်ကမၣ်ဝဲဒၣ်အမဲရကၤက့နီၤ, ဒ်သိးပတဲနီၤ တၢ်လၢသုးတမှံၤန့ၣ် သုးတမှံၤလီၤ အတဘၣ်ဃးလၢအမဲရကၤဆှၢဃီၤသုးဘၣ်နီၤ, တၢ်တရၢအံၤန့ၣ် ကဲ volunteer ဒ်သိးလၢ ပှၤတူၢ်လိာ်ဝဲဒၣ်ဒီး အဝဲသ့ၣ်သးဆူၣ်ဒီးလဲၤခးစၢၤတၢ်လီၤနီၤ, အလီၤဆီဆီနီၤ, different story နီၤ, တမ့ၢ် the same story, the same story ဘၣ်. အဃိသတးန့ၣ်နီၤ ဘၣ်ဆၣ်သနာ်က့ဒီး Putin န့ၣ် အဲၣ်ဒိးပာ်ဒ့ၣ်ပာ်ကမၣ်ဝဲဒၣ်အမဲရကၤန့ၣ် လီၤဂာ်ဒ်သိးလၢ ဟဲဒုးစၢၤဝဲဒၣ် Ukraine တၢ်လီၤနီၤ, ဒ်သိးပတဲန့ၣ် အတမ့ၢ်ကီကန့ၣ်ဘၣ်နီၤ, သုးတမှံၤန့ၣ်လီၤဆီဆီ သုးလၢအမဲရကၤသုးဒၣ်ဝဲန့ၣ်လီၤဆီဆီန့ၣ်လီၤ. ဒီးအဝဲဒၣ်သုးသ့ၣ်တဖၣ်န့ၣ်နီၤ ဟဲမၤစၢၤကဒီးဝဲဒၣ်တၢ်ခဲခဲအံၤ ခီဖျိတၢ်ဒုးဆူၣ်အဃိန့ၣ်နီၤ Zelenskyy န့ၣ် အတၢ်ဖံးတၢ်မၤခဲန့ၣ် အကဲသဒီစါလီၤ ဘၣ်ဃ့တၢ်လီၤနီၤ, မဲာ်ဆှး တ့လၢၤဘၣ်နီၤ, ဃ့လီၤနီၤ, လိၣ်ဘၣ်အါထီၣ်ဝဲဒၣ်စုတၢ်ကဝဲၤ, လိၣ်ဘၣ်အီဝဲဒၣ်ကျိၣ်စ့လၢကသူဝဲဒၣ်လၢတၢ်ဒုးတၢ်ယၤအပူၤ ဘၣ်ပှ့ၤမနုၤပှ့ၤမတၤနီၤ, ဒီးသုးဟီဒီးခဲခဲန့ၣ် 6000ဘျဲၣ်လၢသုးတမှံၤန့ၣ် ဟဲဒုးစၢၤကဒီးတၢ်န့ၣ်လီၤနီၤ. ဒီးဘၣ်ဃးဒီးသုးလၢအသံဝဲဒၣ်ဖဲတၢ်ဒုးပူၤ300ဃၣ်ဃၣ်န့ၣ် ဘၣ်သ့ၣ်သ့ၣ်ကပာ်ဝဲဒၣ်ဒီးသုးတမှံၤတနီၤ ဒီးလၢမဟါကအု သုမ့ၢ်သ့ၣ်နီၣ်ထီၣ်က့ၤလၢထးယိာ်အစၢ်စတီလၢ အဝဲဒၣ်ဟ့ၣ်လီၤကွံာ်အသး1000ဘျဲၣ်2000န့ၣ်နီၤ ပၣ်ဃုာ်စ့ၢ်ကီးဒီးသုးတမှံၤန့ၣ်လီၤ. အဃိသတးန့ၣ် လီၤသးကညီၤဒိၣ်မးနီၤ, သုးတမှံၤတရၢန့ၣ် မ့ၢ်ဝဲဒၣ်သုးတမှံၤလီၤ ဘၣ်ဆၣ်သနာ်က့ ပှၤဖီၣ်အီၤလီၤဒ်န့ၣ် ပှၤက့ၤဆှၢက့ၤလၢ Russia ပှၤမၢလဲၤထီၣ်ရူထီၣ်ကွီၢ်ယၤ, တၢ်ကစီၣ်ပာ်ဖျါဝဲဒၣ်ဖဲမဟါကအုတခါ ယကွၢ်ဘၣ်န့ၣ်နီၤ, သုးတမှံၤအိၣ်ဝဲဒၣ်ခံဂၤလၢအမ့ၢ်ဝဲဒၣ်အဲကလံးနီၤ, ပှၤအဲကလံး ပှၤအဲကလံးနီၤ တမ့ၢ်ဝဲဒၣ်ကီၢ်လၢအဂၤဘၣ်နီၤ. အဃိသတးန့ၣ်ဒီး အဲကလံးန့ၣ် ခဲကဲပသ့ၣ်ညါလၢအမၤစၢၤဝဲဒၣ် Ukraine တဆံဆးလီၤမ့ၢ်ဧါ, ဒီးခဲခဲန့ၣ် တၢ်စံၣ်ညီၣ်နီၤ တၢ်နလဲၤထီၣ်ကွီၢ်ဒီး နလဲၤထီၣ်လၢ Russia ပူၤန့ၣ် နလဲၤမၤဝဲဒၣ်နစံၣ်ညီၣ်ကွီၢ်လၢအဝဲဒၣ် Russia ဘျီဒီး အကတၢၢ်ဒီးကမ့ၢ်တၢ်မနုၤလီၤနီၤ. အဝဲသ့ၣ်န့ၣ် ပှၤစံၣ်ညီၣ်လၢ အဝဲဒၣ် ပြဟာဆံဝ့ၢ်န့ၣ် ဒ်သိးလၢ ကဘၣ်သံမ့ၢ်နီၤ, အကတၢၢ်န့ၣ်လၢတၢ်မၤသံအီၤလီၤမ့ၢ်နီၤ. အဃိန့ၣ် လီၤသးကညီၤဒိၣ်မးနီၤ, ကွၢ်လၢတၢ်ဂီၤပူၤန့ၣ် အဝဲဒၣ်ပှၤစံၣ်ညီၣ်အဝဲသ့ၣ်န့ၣ် ပှၤဖးဒီးန့ၢ်အီၤတၢ်ကမူးတၢ်ကမၣ်သ့ၣ်တဖၣ်န့ၣ် ဒ်သိးပတဲန့ၣ်လီၤ တၢ်နလဲၤထီၣ်ဘၣ်ကွီၢ်လၢ Russia ပူၤလီၤ နကျဲကတၢၢ်ဝဲကဲန့ၣ်နီၤ, နကဲပၠးလၢအဲကလံးလီၤ နကဲသုးတမှံၤ နလဲၤခးစၢၤ Ukraine တၢ်နီၤ, ပှၤကပျဲပူၤနၤဝဲလဲၣ်နီၤ. ဘျီဒ်န့ၣ် အဲကလံးခိၣ်နၢ်သ့ၣ်တဖၣ်နၢ်ဟူဝဲတၢ်ကဲန့ၣ်ဘျီန့ၣ် အသးတမုာ်စ့ၢ်ကီးဘၣ်နီၤ, နာ်က့ဒီးကဂုာ်ကျဲးစၢးဝဲလၢကျဲတဘိဘိဒ်သိးလၢ ကထုးထီၣ်ကွံာ်ဝဲဒၣ် အဒိမ့ၢ်တထုးထီၣ်ဘၣ်နာ်က့ဒီး မ့ၢ်ပျဲအိၣ်လၢထီၣ်ပူၤနာ်က့ဒီး ကအိၣ်ဒၣ်ဝဲလၢထီၣ်ပူၤညါ သုတမ့ၢ်ကီးလၢအပတီၢ်လၢမၤသံတဂ့ၤ နာ်က့ နလဲၤမၤလၢ Russia နမၤဘၣ်ဝဲလဲၣ်မ့ၢ်ဧါ, နလဲၤထီၣ် Russia ကွီၢ်ဒီး Russia ဆွံနုာ်လီၤဝဲနၤလၢထီၣ်မးတကးဘၣ် ကမၤသံဝဲနၤန့ၣ်နီၤ. အဃိန့ၣ် တၢ်ကစီၣ်တမ့ၢ်တၢ်လၢအလီၤသးမုာ်ဘၣ်နီၤ, သုးတမှံၤအနးနးလီၤ သုးနီၢ်ကီၢ်အနးနးလီၤ သံကိးမုၢ်နံၤလီၤနီၤ, တၢ်ဒုးန့ၣ်နီၤ ဒီပုၢ်ဝဲၢ် ဒီးဒ်သိးပတဲန့ၣ်လီၤနီၤ နၤလူၢ်လိာ်သးယၤလူၢ်လိာ်သးဟီၣ်ခိၣ်အဃိန့ၣ်နီၤ, ဒ်သိးပတဲန့ၣ်လီၤ အဝဲဒၣ် Russia ဒီးတဲဝဲလၢသးဟံးက့ၤသးတၢ်လီၢ်လီၤအဃိန့ၣ် ဒ်သိးမုၢ်ထီၣ် Severodonetsk တတီၤန့ၣ် ကထီၣ်ဝဲတုၤလၢအန့ၢ်တၢ်တခါန့ၣ် မ့ၢ်န့ၢ်လီၤဒီးကပၢဝဲအမျးကယၤဒီး ပာ်ဝဲဒ်သိးအထံအကီၢ်လီၤနီၤ, ပာ်ဝဲဃဲဃဲလံနီၤ, ဒ်သိးပတဲန့ၣ် သူကျိၣ်သူစ့ သူဝဲဒၣ် Russia စ့နီၤ, ဘျီဒုဒီး အဝဲဒၣ် ပာ်ထီၣ်အခိၣ်အနၢ်လၢ Russia ဆီတလဲတၢ်သိၣ်တၢ်သီနီၤ, မၤန့ၢ်ထီၣ်န့ၢ်ဝဲအလံာ်အလဲၢ် citizen လၢအသီခဲလၢာ်လီၤ. အဃိန့ၣ်ဒီးတညီဘၣ်တၢ်တခါန့ၣ် ကွၢ်ဃဲဃဲနီၤ, တညီဘၣ်ဒီး မၤတဘၣ်စ့ၢ်ကီးဘၣ် တညီဘၣ်နာ်က့ဒီး Zelenskyy ဒီးအဝဲသ့ၣ် ပာ်ဆူၣ်အသးလီၤလၢခီပညီကဘၣ်မၤက့ၤ ကဘၣ်န့ၢ်က့ၤ ကစၢ်ထံကစၢ်ကီၢ်န့ၣ်လီၤ. မ့ၢ်န့ၢ်တန့ၢ်န့ၣ် တီတဘၣ်ဘၣ် ယဲဒ် ယသးလီၤစၢ်လီၤစၢ်ထီၣ်လၢယကွၢ်ကွၢ်လၢတၢ်ကစီၣ်ခါအံၤလီၤဂာ် ဂ့ၢ်တပီဆူၣ်အါလၢၤဘၣ်နီၤ. ဒီးနကွၢ်ဒီးမ့ၢ်က့ၤဒီး ပှၤမၤစၢၤဒၣ်နလၢက့ဒီး တထီၣ်ဘးဒ်သိးလၢ Russia အကစၢ်တၢ်အိၣ်ပာ်စ့ၢ်ကီးဘၣ်နာ်က့ဒီး ဒ်လဲၣ်ဒ်လဲၣ်ဒီး ပကကွၢ်တဘျီဒံးနီၤ. ဒီးယတဲတဲတၢ်ကစီၣ်ဒီး မ့ၢ်မတၤဒုလၢဟဲနုာ်လီၤက့ၤဒီဒူၣ်အထွဲဖဲ ယ computer ဘျီဘၣ်က့ၤမနုၤလီၤ. မ့ၢ်သုနၢ်ဟူဒ်ယၤကီကၢ် ဒီးလၢတၢ်ကစီၣ်အဂၤတခါနီၤ ဒီပုၢ်ဝဲၢ်, တၢ်ကစီၣ်အဂၤတခါန့ၣ် မ့ၢ်ဝဲဒၣ်ဒ်အံၤနီၤ, ခဲခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်စ့ၢ်ကီးလၢသုကထံၣ်ဘၣ်လၢတၢ်ဂီၤမူအပူၤဖဲဖဲအံၤနီၤ သုကထံၣ်ဝဲဒၣ်ဖဲဖဲအံၤနီၤ အကဲ NATO နီၤ. ခဲခဲအံၤန့ၣ် NATO ဒီးအဝဲဒၣ် Poland, Lithuania, Estonia န့ၣ် ခဲခဲန့ၣ် အဝဲသ့ၣ်ဒုးလိအသးတၢ်လၢမူကပိာ်လိၤတကပၤနီၤ. အသုးန့ၣ်အိၣ်ဝဲဒၣ်ဂၤ300 နီၤ, ပာ်ဝဲဒၣ် Lithuania, Lithuania ဒီးအမဲရကၤနီၤ, သုးဝဲဒၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ်300 လၢကဘၣ်ခးလိအသးတၢ်လၢမူကပိာ်လိၤခဲခဲန့ၣ် မ့ၢ်ဒ်သိးလၢနီၤ အဝဲသ့ၣ်ခးတၢ်ဒုးလိသးခဲန့ၣ် သုတၢ်စုတၢ်ကဝဲၤလၢအနီၢ်ကီၢ်လီၤနီၤ. ကျိဖးဒိၣ်န့ၣ်ခးဝဲလၢအနီၢ်ကီၢ်လီၤ. တမ့ၢ်လၢအလိာ်ကွဲလၢၤဘၣ်နီၤ, မၤလိသးကနၤ, မ့ၢ်ဝဲဒၣ်ဒ်သိးလၢကသ့ဒီသဒၢအသးလၢခါဆူမဲာ်ညါ တၢ်ဒုးတၢ်တဲာ်ခဲခဲအံၤလီၤ ပတဲန့ၣ်နီၤ. တၢ်ဒုးတၢ်တဲာ်ခဲခဲလၢ Russia Ukraine န့ၣ်လီၤ. အဃိသတးန့ၣ်ဒီး အဝဲဒၣ်စးထီၣ်ပလီၢ်သးဘၣ်လံနီၤ, အဝဲသ့ၣ်စးထီၣ်ဒုးလိသးလၢ မူခိၣ်တကပၤအဒိမးနီၤ. ခဲကအု Russia မ့ၢ်မၤပျံၤမၤဖုးမ့ၢ်ခးဃီၤဘၣ်ဖုးဒီး အဝဲသ့ၣ်ကဘၣ်ဒီသဒၢအသးကလဲၤကလဲၤကီၢ်တဘ့ၣ်ဒီးတဘ့ၣ်န့ၣ် ကဘၣ်ဖီၣ်သကိးမၤသကိးတၢ်လၢတၢ်ဒုးလိသးန့ၣ်လီၤ. ဒီးဒ်သိးပတဲန့ၣ်လီၤနီၤ အဝဲဂုာ်ကျဲးစၢးဝဲ ဒီးကီၢ် Finland န့ၣ် အဝဲတ့ထီၣ်အဂၢၤဒ်သိးယတဲလၢအပူၤကွံာ်တဘျီလံ, တ့ထီၣ်ဝဲဒၣ်အဂၢၤလၢကဒီသဒၢလီၤစ့ၢ်ကီးအကစၢ်သးန့ၣ်လီၤ. ဒီး Sweden နီၤ Lithuania, Lithuania န့ၣ် တဲစ့ၢ်ကီးဝဲဒၣ်လၢခီပညီ NATO န့ၣ် ကြၢး လဲၣ် ကြၢးမၤထီၣ်ဝဲဒၣ်အသုးခါန့ၣ် တၢ်ဟူးတၢ်ဂဲၤမး ဘၣ်မနုၤဃိလဲၣ် ဒ်သိးပတဲနီၤ ထံၣ်ဘၣ်တၢ်ဒုးတၢ်တဲာ်လၢ Russia Ukraine ခဲန့ၣ် မၤသးဒ်သိးလၢ NATO န့ၣ် လၢအပူၤကွံာ်န့ၣ် အမံခ့ဘၣ်သးနီၤ တၢ်ဒုးတအိၣ်နီတပူၤနီၤ နကဲသုးဒီး တၢ်ဒုးတအိၣ်နီတပူၤ နဟူးနဂဲၤဘၣ်ဝဲလၢမ့ၢ်ဧါ တုၤလၢခဲကဲဒီး တၢ်ဒုးတၢ်တဲာ်အိၣ်ထီၣ်လၢမၤသး ကၠီၣ်ထီၣ်မဲာ်ကၠီၣ်ထီၣ်နါ မၤထီၣ်အဂီၢ် exercise ထုးဆိၣ်ပျၢ် အဝဲဒၣ်ထုးကၢ်လီၤကီၢ်ထူၣ်ပျၢ်လၢအလီၤ အလီၤကျးတရံးန့ၣ်ကီးတစဲးဖိနီၤ NATO န့ၣ် ခဲခဲန့ၣ်နီၤ စးထီၣ်ဒုးလိသးတၢ်လၢ polar bodies နီၤ လၢအမဲရကၤပၤန့ၣ် မၤလိအသးနီၤ လၢ Pacific လၢနခီပၤန့ၣ်နီၤ နမၤလိသးယၤမၤလိသးန့ၣ်လီၤ. ဒီးဂ့ၤကစီဒီလီၤနီၤ တၢ်ဒုးတၢ်ယၤယဆိကမိၣ်ဒီပုၢ်ဝဲၢ် မ့ၢ်ကွၢ်လၢပူတ့တၢ်ပာ်သးဒီး ကဘၣ်တပျၢ်ဒံးတကးဘၣ်န့ၣ် ပဘၣ်ယိၣ်ဒၣ်လၢကကဲထီၣ်ဝဲဒၣ်တၢ်ဒုးသၢဘျီတဘျီနီၤ တၢ်လၢတၢ်ဒုးန့ၣ် အဝဲဒၣ်ခဲခဲမ့ၢ်တကဲထီၣ်နာ်က့သၢဘျီတဘျီ ဟီၣ်ခိၣ်သၢဘျီတဘျီနာ်က့န့ၣ် ဘၣ်သ့ၣ်သ့ၣ်လၢဆူမဲာ်ညါတနံၣ်ခံနံၣ်န့ၣ် တၢ်မ့ၢ်မၤသးကဲလီၤဒီးတညီဘၣ်နီၤ ဒီပုၢ်ဝဲၢ် တၢ်ကစီၣ်ပှၤကူၣ်ဘၣ်ကူၣ်သ့ပဲာ်ထံနီၤဖးဝဲဒၣ်ဒ်န့ၣ်လီၤ. တနံၤညါအံၤဒီး တၢ်ကစီၣ်အိၣ်လီၤပှဲၤအံၤလီၤ ဒီပုၢ်ဝဲၢ်နီၤ နီၢ်ကီၢ်တၢ်ကစီၣ်တအိၣ်ဒီဒူၣ်ဝဲန့ၣ် ပဖးဘၣ်ဝဲပှဲၤ ပကနၣ်ဘၣ်ပှဲၤပှဲၤအဃိသတးန့ၣ် ပဟဲ share န့ၢ်လိာ်သး ပှဲၤပှဲၤန့ၣ်လီၤ. အဃိန့ၣ် တဂၤဒီးတဂၤလၢပလီၢ်ပကျဲဒီး ပဘၣ်သ့ၣ်နီၣ်ကီးဝဲ Ukraine နီၤ လၢတၢ်ထုကဖၣ် ယ computer တဖျၢၣ်လီၤမၢ်လံ ယတသ့ၣ်ညါလၢၤဘၣ် ဒီပုၢ်ဝဲၢ် ယတထံၣ်လၢတၢ်နီတမံၤလၢၤဘၣ် ပှၤကညီကွဲးန့ၢ်အ comment န့ၣ် ယကွၢ်တဖျါလၢၤဘၣ်. အဃိသတးန့ၣ်နီၤ စံးဘျုးဝဲဒၣ်ဒီပုၢ်ဝဲၢ်ကိးဂၤဒဲး လၢဟဲဒိကနၣ်ယတၢ်ကစီၣ်တနံၤညါတဟါညါအံၤနီၤ ယကစံးဆၢဝဲဒၣ်တၢ် comment သ့ၣ်မနုၤသ့ၣ်ဒီး ယကွၢ် comment တဖျါလၢၤဘၣ် ယ computer တဖျၢၣ် ယတယာ်တၢ်တဘၣ်လၢၤဘၣ် အဃိသတးန့ၣ်နီၤ ပကထံၣ်လိာ်ဒီးသးလၢခဲမုၢ်ဆ့ၣ်နီၤ စံးဘျုးဘၣ်ပှၤကိးဂၤဒဲးလၢဒိကနၣ်ယတၢ်ကစီၣ် မ့ၢ်လီၤတူာ်လီၤကာ် မ့ၢ်လီၤဖျဲၣ်လီၤဟိ မ့ၢ်တလၢတပှဲၤဒီး မၤပှဲၤက့ၤနီၤ အဃိသတးန့ၣ် ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး.